ကဲ ဒီပုၢ်ဒီဝဲၢ် အိၣ်ဆူၣ်အိၣ်ချ့ကိးဂၤဒဲး ဟါလၢအဂ့ၤကိးဂၤဒဲးမ့ၢ်နီၤ, တနံၤညါဒုး ကီၢ်ယုၢ်ဘ့ၣ်ဒီးလံ ဘၣ်တၢ်ခုၣ်မ့ၢ်နီၤ, ပလီၢ်သးဒီပုၢ်ဒီဝဲၢ် တၢ်ခဲအံၤဒုး တၢ်ချံဒိၣ်မးနီၤ, အဃိန့ၣ် ဘၣ်တၢ်ခုၣ်, ဘၣ်တၢ်ခုၣ်မ့ၢ်သုနၢ်ဃုယၤ share တ share ဒုး တသ့ၣ်ညါဘၣ်နီၤ, အဝဲဒၣ်ကီၢ်ယုၢ်ဒုးဘ့ၣ် သနာ်က့ ဘၣ်အီထံကျိကလၢာ်ကလၢာ် အဝဲဒၣ်တၢ်ကစီၣ်တဟါညါလၢကတဲပၠးဝဲဒၣ်ဒီပုၢ်ဒီဝဲၢ်န့ၣ်နီၤ မ့ၢ်ဝဲဒၣ် တၢ်ဂ့ၢ်တၢ်ကျိၤ ယဆိကမိၣ်ဒီး ဒီပုၢ်ဒီဝဲၢ်အဂၤကသ့ၣ်ညါထွဲလံ ကနၢ်ဟူဝဲဒၣ်လံ, ဘၣ်ထွဲဝဲဒၣ်တၢ်ကစီၣ်လၢ တၢ်ကဲထီၣ်သးဒ်တဲတ့ၢ်မဟါကအသိးလီၤနီၤ, တၢ်ဒုးလၢကဲထီၣ်ဝဲဒၣ်လၢ အဝဲဒၣ် တလၢၤကီၢ်စဲၣ် ဒီးကညီကီၢ်စဲၣ်အဆၢ လၢပကတဲမးလၢအမ့ၢ်ဝဲဒၣ် အဝဲနိၣ်တကီဒီး တလၢၤကီၢ်စဲၣ်ကၢ်မယီဖဲန့ၣ်မ့ၢ်နီၤ, ကၢ်မယီကီၢ်ဆၣ်ပူၤန့ၣ်နီၤ သုးမီၤစိရိၤဒီး BGF သ့ၣ်တဖၣ် တနံၤညါအံၤန့ၣ် တၢ်ကစီၣ်ဟဲဖျါထီၣ်ကဒါက့ၤဝဲဒၣ်လၢ ဖဲမဟါကန့ၣ် ယပာ်ဖျါထီၣ်ဝဲဒၣ်လၢ အဝဲဒၣ်သုးမီၤစိရိၤ အသုးခိၣ်တဂၤသံမ့ၢ်နီၤ, အသုးခိၣ်လၢအမ့ၢ်ဝဲဒၣ်အသုးရ့ၣ် အဝဲ 5575 တဂၤန့ၣ်မ့ၢ်နီၤ, အဝဲသုးရ့ၣ်ခိၣ်ခံဂၤန့ၣ်သံ, ဒီးတနံၤဃီဖဲန့ၣ်စ့ၢ်ကီးန့ၣ် ပသ့ၣ်ညါဝဲလၢတၢ်ကစီၣ်ပာ်ဖျါဝဲဒၣ်လၢ သုးမီၤစိရိၤလၢ BGF တကပၤ အသုးခိၣ်မံၤလၢမီၤနီၣ်တယၢ်မ့ၢ်နီၤ, မီၤနီၣ်တယၢ်, မီၤနီၣ်တယၢ်န့ၣ် အဝဲသံဝဲဒၣ်စ့ၢ်ကီးဒီးအပှၤတၢ်ဂ့ၢ်တၢ်ကျိၤတၢ်ပိာ်ထွဲ, ဒီးတၢ်ကစီၣ်ခံဂၤတခါဒုန့ၣ် ပကလဲၤဝဲဒၣ်လၢ ဘၣ်ထွဲဘၣ်ဃးဝဲဒၣ်လၢ အဝဲဒၣ်သုးက့ သုးက့သၢတကပၤ သုးမီၤစိရိၤတၢ်ခးလီၤကျိဖးဒိၣ်လၢသဝီပူၤဒီး ဘၣ်ဝဲဒၣ်ကမျၢၢ် ဘၣ်ဒိဘၣ်ထံးဝဲကမျၢၢ်ခံဂၤတၢ်ဂ့ၢ်တၢ်ကျိၤန့ၣ်လီၤ. အဃိန့ၣ် ပကလဲၤဝဲတၢ်ကစီၣ်တၢတပတီၢ် ဒီပုၢ်ဒီဝဲၢ်မ့ၢ်နီၤ, တၢ်ကစီၣ်တၢတပတီၢ်န့ၣ် ဘၣ်တၢ်ကွဲးလီၤဝဲဒၣ်တၢ်ကစီၣ်တဘျုးခါညါ လၢဖဲအံၤတၢ်ကစီၣ်ဒီဒူၣ် လၢ KIC တၢ်ကစီၣ်နာ်က့ ဘိးဘၣ်ရၤလီၤဝဲအိၣ်ဝဲစ့ၢ်ကီးလံမ့ၢ်နီၤ, သနာ်က့တၢ်ဂ့ၢ်တၢ်ကျိၤတၢ်ကစီၣ်ဒ်န့ၣ် တဝဲၤကျိၤတဝဲၤဒ့အီၤဒီး ဃုဝဲဒၣ်တဂၤဒီးကွဲးဖျါထီၣ်ဝဲ တဂၤဒီးအဝဲလၢ အသ့ၣ်မၤဝဲန့ၣ်မ့ၢ်နီၤ, သနာ်က့ယဟံးတၢ်ကစီၣ်ဟံးဝဲသးလွံၢ်တၢ်တၢ်ကွဲးမ့ၢ်နီၤ, ကွဲးဒၣ်န့ၣ် ယကွၢ်န့ၣ် လီၤတံၢ်ဒိၣ်တစဲးမ့ၢ်နီၤ, ဒီးတၢ်ကစီၣ်တၢ်ဂ့ၢ်ခိၣ်တီန့ၣ် ကွဲးဒၣ်ဒ်အံၤမ့ၢ်နီၤ, အဝဲဒၣ်သုးမီၤစိရိၤ ဖဲလါနိၣ်ဝ့ဘၢၣ် 27 သီ 2023 နံၣ် လၢတလၢၤကီၢ်စဲၣ်ကၢ်မယီနီၤ ဒီးဆီနခွးဟီၣ်ကဝီၤဖဲဖဲန့ၣ် တီကလ့ ဒီးအဝဲ ဒီးတီကလ့ဘၢၣ်စၢၤ တၢ်လီၢ်ဟီၣ်ကဝီၤတီကလ့သဝီပၤဖဲန့ၣ် BGF ဒီးသုးမီၤစိရိၤသုးပာ်ဖှိၣ်လၢဟဲထီၣ်သုးတြိၤဝဲအံၤန့ၣ် သံဝဲဒၣ်ခဲလၢာ်ခဲဆ့ 10 တဂၤအကျါ ပၣ်ဃုာ်ဝဲဒၣ်ဒီး BGF ပှၤတီခိၣ်ရိၣ်မဲဝဲဒၣ်သုးကျိၤအခိၣ်တဂၤလၢအမ့ၢ်ဝဲဒၣ် မီၤနီၣ်တယၢ်န့ၣ်လီၤ. တၢ်ဂ့ၢ်တၢ်ကျိၤခိၣ်တီန့ၣ် ကွဲးဒ်အံၤ KNU ဒူပျၢ်ယၤကီၢ်ရ့ၣ် နိၣ်တကီကီၢ်ဆၣ်န့ၣ်မ့ၢ်နီၤ ခီပညီန့ၣ် ဒီးတလၢၤကီၢ်စဲၣ်ကၢ်မယီကီၢ်ဆၣ်အဆၢ လၢအမ့ၢ်ဝဲဒၣ် BGF သုးရ့ၣ်ခိၣ်ခံ တဂၤဒီးအပှၤခဲလၢာ် 10 တဂၤ သံဝဲလၢတၢ်ဒုးဘျီဝဲအံၤဒီး တၢ်ဖီၣ်သမူချုးစ့ၢ်ကီးအပှၤလွံၢ်ဂၤန့ၣ်လီၤ. တလၢၤကီၢ်စဲၣ်ကၢ်မယီကီၢ်ဆၣ် ဖဲဆီနခွးဟီၣ်ကဝီၤ တၢ်ဒုးကဲထီၣ်တ့ၢ်ဝဲဒၣ်ဒိၣ်ဒိၣ်မုၢ်မုၢ် စးထီၣ်တ့ၢ်ဝဲလၢလါနိၣ်ဝ့ဘၢၣ် 13 သီတုၤလၢခဲခဲအံၤ တၢ်ဒုးကဲထီၣ်ဝဲသ့ကိးမုၢ်နံၤဒဲးဃၣ်ဃၣ် တၢ်ဒုးကဲထီၣ်ဝဲဒိၣ်ဒိၣ်မုၢ်မုၢ်အဃိ သုးမီၤစိရိၤစုဒုၣ်စုတီၤအဖီလာ်နီၤ လၢအမ့ၢ်ဝဲပယီၤသုးပၢၤကီၢ်ဆၢ Burma Guard Force BGF သုးရ့ၣ် 122 လၢအမ့ၢ်ဝဲဒၣ်တၢ်နဲၣ်လ့ မ့ၢ်ဝဲဒၣ် အဝဲပယီၤန့ၣ် ပာ်ပနီၣ်ဝဲသ့ၣ်လၢတၢ်နဲၣ်လ့ ဆၣ်စီၣ်တကၣ် BGF မ့ၢ်နီၤ လၢအမ့ၢ်ဝဲဒၣ် အသုးရ့ၣ်ခိၣ်ခံ လၢအမ့ၢ်ဝဲဒၣ်မီၤနီၣ်တယၢ်နီၤ ဒီးအပှၤတဖၣ် လၢအဟဲထီၣ်လူၤစၢၤဝဲဒၣ်သုးမီၤစိရိၤ အသုးအတၢ်မၤစၢၤအဂီၢ် အဝဲဒီးအပှၤ 10 တဂၤ သံဝဲဒီးဘၣ်တၢ်ဖီၣ်သမူချုးစ့ၢ်ကီးအပှၤလွံၢ်ဂၤန့ၣ်လီၤ. ဒီး ဘၣ်တၢ်မၤန့ၢ်ဃုာ်ဒီးအဝဲသ့ၣ်စုကဝဲၤသ့ၣ်တဖၣ်ခဲလၢာ်ခဲဆ့န့ၣ်လီၤ. အခီၣ်ထံးအခါန့ၣ် အဝဲသ့ၣ်အိၣ်ပာ်ဖှိၣ်ထီၣ်အသးဒ်သိးယတဲတ့ၢ်မဟါကအသိးမ့ၢ်နီၤ, အဝဲသ့ၣ်အိၣ်ပာ်ဖှိၣ်ထီၣ်အသးဖဲ ကၢ်မယီကီၢ်ဆၣ် လၢအမ့ၢ်ဝဲတီကလ့ သဝီ ဖဲသုးမီၤစိရိၤစခါဒီး BGF စခါဖဲတီကလ့န့ၣ် အဝဲသ့ၣ်ဟဲဃီၤဝဲဒၣ်ဆူဆီနခွး ဒ်သိးကဟဲဃီၤဝဲဆူဆီနခွးဟီၣ်ကဝီၤနီၤ လၢကဟဲထီၣ်လူၤစၢၤဝဲသုးတၢ်မၤစၢၤ ဒီး အဝဲသ့ၣ်သုးကျိၤနီၣ်ဂံၢ်တဘိန့ၣ် အသုးကအိၣ်ဝဲဒၣ် 300 ဃၣ်ဃၣ်မ့ၢ်နီၤ, 300 ဃၣ်ဃၣ် သုးမီၤစိရိၤသုးကျိၤသုးရ့ၣ်သုးထံးတဖၣ်မ့ၢ်ဝဲဒၣ် တၢ်မၤ 22 စုဒုၣ်စုတီၤဖီလာ်သုးတဖၣ် တၢ်မၤ 44 ဒီးသုးနီၣ်ဂံၢ် 4 အဝဲမ့ၢ်ဝဲတၢ်ဖးဖီပျံၤတၢ်ဂဲၤလိသုးကရၢ လၢမ့ၢ်ဝဲ တၢ်မံၣ်လ့က့ယ့ တၢ်ဖှဲးမ့ၢ်နီၤ, ပာ်ဖှိၣ်ဃုာ်အသးဒီး သုးမီၤစိရိၤ စုဒုၣ်စုတီၤဖီလာ် သုးခီၣ်တြဲၤ လၢအမ့ၢ်ဝဲ Burma Guard Force BGF 1022 သုးရ့ၣ်လၢအဘၣ်တၢ်တီခိၣ်ရိၣ်မဲအီၤလၢ အဝဲကီၢ်ပယီၤဒီးကီၢ်ကၠီၣ်တဲၣ်ကီၢ်ဆၢ ပှၤကူၣ်လဲၤမၤကၤတၢ်မူၤတၢ်ဘှီး ကူၣ်လဲၤမၤကၤပှၤသးသမူ အိၣ်ဒီးတၢ်တၤကျိၣ်တၤစ့အတၢး ဃဲသဲတၢၣ် မံၤဒိၣ်လၢတၢ်ဖံးတၢ်မၤသ့ၣ်တဖၣ်ဖဲကီၢ်ဆၢခံဂၤတဂၤလၢအမ့ၢ်ဝဲ သုးပၢၤကီၢ်ဆၢပှၤဖီၣ်စုကဝဲၤအကျါ မီၤမီၢ်သိးန့ၣ်လီၤ. မီၤမီၢ်သိးန့ၣ်လီၤ. အသုးရ့ၣ်အပှၤတဖၣ်န့ၣ် ပာ်ဖှိၣ်ဃုာ်သးလၢသုးမီၤစိရိၤအံၤ အသ့ၣ်သုးတြိာ်နီၣ်ဂံၢ်ကအိၣ်ဝဲပှၤကညီ 300 ဃၣ်ဃၣ် ဖဲလါနိၣ်ဝ့ဘၢၣ် 27 သီ 2023 နံၣ် အဝဲသ့ၣ်ဒီးအသုးတြိာ်ပာ်ဖှိၣ်တဖၣ် ဟဲထီၣ်ဝဲနီၣ်ဂံၢ်အါအါဂီၢ်ဂီၢ် ဒ်သိးကဟဲထီၣ်လူၤစၢၤဝဲ သုးမီၤစိရိၤအသုးတၢ်မၤစၢၤလၢ ဆီနခွၣ်ဟီၣ်ကဝီၤ ဒ်သိးကဟဲထီၣ်မၤန့ၢ်ဝဲဒၣ်န့ၣ်လီၤ. ဖဲနံၤဝဲန့ၣ်အဆၢကတီၢ်ဃါ ပှၤတၢ်ပၢၢ်ဆၢသုးကရၢပာ်ဖှိၣ် ဒီးအမ့ၢ်ဝဲ KNLA သုးရ့ၣ် 16 ဒီး PDF ဒီး Phantom Wing Drone အိၣ်ခိးခးအဝဲသ့ၣ်ဖဲ တီၤကလ့သဝီ အမဲာ်ညါမုၢ်ထီၣ်တကပၤ ဖဲကိးဒၣ် Light Zone, Light Zone ကိးဒၣ် Light Zone သဝီကပၤဖဲန့ၣ်အခါနီၤ ပှၤတၢ်ပၢၢ်ဆၢသုးပာ်ဖှိၣ်ခးအဝဲသ့ၣ်ဒီး တၢ်ဒုးစးထီၣ်ဝဲဖဲ 12 နၣ်ရံၣ်မုၢ်ထူၣ်အခါဝံၤ ဒီးတၢ်ဒုးဝံၤဝဲဒၣ်လၢမုၢ်ဃ့ၢ်လီၤ 4 နၣ်ရံၣ်တခီန့ၣ်လီၤ. တၢ်ဒုးအကတီၢ်ဖဲန့ၣ်အခါ တၢ်သ့ၣ်ညါဘၣ်ဝဲတၢ်ဒုးစဲးကဲတလၢ်လီၤအသးစ့ၢ်ကီးလၢဆီနခွၣ်တကပၤ သုးမီၤစိရိၤအသုးရ့ၣ်ခိၣ်လၢန့ၣ်တပၤ ဒ်အမ့ၢ်ဝဲ အဝဲဒ်မဟါကီး မျိုးကိုကိုဝင်း န့ၣ်မ့ၢ်နီၤ ဖဲန့ၣ်တနံၤဃီဖဲန့ၣ် အဝဲသံဖဲန့ၣ်လီၤ. ဖဲ 26 သီန့ၣ် အဝဲဘၣ်ဒိဒီး drone ဒီး 27 သီန့ၣ် ဒ်တဲတ့ၢ်အသိး အဝဲဘၣ်ဝဲဒၣ်ဒီး အဝဲဒၣ် sniper ဘၣ်ဝဲဒီးအဝဲ sniper ဒီးအဝဲဘၣ်လၢအခီၣ်အခီၣ်သွံၣ်အါတသံဝဲ ဒီးတနံၤဃီဖဲန့ၣ်စ့ၢ်ကီး မီၤစိရိၤဒီး BGF သုးတြိာ်လၢအဟဲထီၣ်လူၤစ့ၢ်ကီးအံၤန့ၣ် တၢ်သ့ၣ်ညါဘၣ်ဝဲဒၣ်လၢ ဖဲမုၢ်ထူၣ် 12 နၣ်ရံၣ် တုၤလၢဟါလီၤခီ 4 နၣ်ရံၣ်တခီန့ၣ် တၢ်ဒုးဝံၤဝဲမ့ၢ်နီၤ တၢ်ဒုးယံာ်ဝဲဒၣ် 4 နၣ်ရံၣ်တခီတီၢ်ပူၤ ဖဲန့ၣ်ဝံၤအခါ BGF အပှၤသ့ၣ်တဖၣ်န့ၣ် ဘၣ်တၢ်ဖီၣ်သမူချုးဝဲဒၣ်နီၤ လွံၢ်ဂၤ ဘၣ်ဆၣ်သနာ်က့ BGF အပှၤသ့ၣ်တဖၣ်အံၤ ကူကၤဝဲဒၣ်မီၤစိရိၤသုးကူကၤန့ၣ်လီၤ တဲဝဲဒၣ် ဃုာ်ဒီး အဝဲ BGF ကူကၤစှၤဂၤန့ၣ်လီၤ တဲဝဲဒၣ် တၢ်မၤန့ၢ်ဃုာ်ဒီးအဝဲသ့ၣ်တၢ်စုကဝဲၤ ဘၣ်တၢ်မၤဒၢမၤလီၤအဝဲသ့ၣ်ဒုးတအိၣ်ဘၣ်. ပှၤလၢဘၣ်တၢ်ဖီၣ်ချုးအီၤတဖၣ်အံၤန့ၣ် ပှၤကွၢ်ထွဲကဟုကယာ် ဒီးတူၢ်လိာ်အဝဲသ့ၣ်ဂ့ၤဂ့ၤလီၤ. တကတီၢ်ဃီတၢ်ဒုးဝံၤဝဲအဆၢကတီၢ် ဖဲတၢ်ဒုးဆူၣ်အဆၢကတီၢ်အခါ BGF ဒီးသုးမီၤစိရိၤသ့ၣ်တဖၣ် အဝဲသ့ၣ်ပျံၤတၢ်ဒီးက့ၤဃ့ၢ်ဖျိးခိၣ်ခံကဒါဝဲအဃိ ဖဲ ပှၤတၢ်ပၢၢ်ဆၢသုးပာ်ဖှိၣ်တဖၣ်ထီၣ်ရှဲပျီကွံာ် တၢ်ဟီၣ်ကဝီၤဖဲတၢ်ဒုးကဲထီၣ်လီၢ်အခါ သုးမီၤစိရိၤအသုးခိၣ်စိသံစ့ၢ်ကီးဖဲန့ၣ်တဂၤ, BGF 1022 တၢ်နံၤလွံၢ် အသုးရ့ၣ်ခိၣ်ခံ အသုးရ့ၣ်ခိၣ်ခံ မီၤနီၣ်တယၣ် တီခိၣ်ရိၣ်မဲဝဲသုးကျိၤခိၣ်လၢ BGF တကပၤဖဲ ပာ်ဖှိၣ်ဃုာ်အသးဒီးသုးမီၤစိရိၤအံၤ ဒီးအပှၤ 10 တဂၤ သံဝဲဒၣ်န့ၣ်လီၤ. မီၤနီၣ်တယၣ်မ့ၢ်နီၤ မီၤနီၣ်တယၣ်န့ၣ်သံဝဲဒၣ်န့ၣ်လီၤ. ဒီးတၢ်မၤန့ၢ်ဝဲတၢ်စုကဝဲၤခဲလၢာ်အဒိၣ်ဆံး 10 ယၢ်ခိၣ် ဒီးကျိချံပှၤသၣ် ဒီးသုးဂီၤကၢ် ဒီးတၢ်ဖိတၢ်လံၤအဂၤသ့ၣ်တဖၣ်လီၤ. ပှၤတၢ်ပၢၢ်ဆၢသုးကရၢပာ်ဖှိၣ်တကပၤ ဟ့ၣ်လီၤက့ၤအသးသမူလၢထံကီၢ်ဒီးပှၤကလုာ်အဂီၢ်တဂၤ ဘၣ်ဒိစ့ၢ်ကီးသၢဂၤန့ၣ်လီၤ. BGF သုးခိၣ်မီၤနီၣ်တယၣ်အံၤမ့ၢ်ဝဲဒၣ် မီၢ်သိး BGF အဝဲ mafia ခိၣ်မီၢ်သိး အပျဲၢ်ခီၣ်ထံးန့ၣ်လီၤ. ဖဲအဝဲဒၣ် မီၤနီၣ်တယၣ်ဖီသံဝံၤအလီၢ်ခံန့ၣ် မီၤမီၢ်သိးကွဲးဆၢဂ့ၤဝဲဒၣ်လံာ်တဘ့ၣ်မ့ၢ်နီၤ ကွဲးဝဲဒၣ်ဒ် ကွဲးဝဲဒၣ်ဖဲအိၣ်မ့ၢ်နီၤ ဗိုလ်မှူး နီၣ်တယၣ် သေဆုံးမှုအပေါ် BGF အရာရှိဟောင်း နှင့် အရာရှိသစ် တာဝန်ထမ်းဆောင်နေ၍ ဆက်လက်သော ဗိုလ်မီၢ်သိး အဝဲကွဲးဝဲဒၣ် ကဒီးလံာ်တဘ့ၣ်မ့ၢ်နီၤ ဗိုလ်မီၢ်သိး နှုတ်ဆက်စာရေးသွားခဲ့ မ့ၢ်နီၤ အမိန့်တော်ပြန်စာတစ်ခု ကွဲးဝဲဒၣ်ဒ် လူမသေ တာဝန်မကျေဆိုတဲ့အတိုင်း စစ်သားပီသစွာ တာဝန်ကျတဲ့အထိ တာဝန်ကို ထမ်းဆောင်သွား တာဝန်ကို ထမ်းဆောင်သွားလေတော့ အလေးပြုပါတယ်။ အလွန်လေးစားရပေမဲ့ နောက်ဆုံးကတော့ သေသွားလို့ ရပ်သွားနိုင်ပြီပေါ့ကွာ လို့ သူရဲ့ လူမှုကွန်ရက်မှာ ရေးသားထားပါတယ်။ တဲဝဲဒၣ် သုးခိၣ်နီၣ်တယၣ်တဂၤအံၤန့ၣ် အဝဲသံဝဲဒၣ်နီၤ, ဒီးအဝဲမ့ၢ်စ့ၢ်ကီးပှၤလၢအအိၣ်ဒီးလီၢ်လၤမူဒါတဂၤ, ဒီးဘၣ်တၢ်ပာ်ဖျါထီၣ် ပှၤကညီတသံဘၣ် မဲာ်ညါတၢ်မၤတဖံးတၢ်မၤတဝံၤဘၣ်, မူဒါတဝံၤဘၣ်. လၢအဝဲတၢ်ဖံးတၢ်မၤမူဒါအဖီခိၣ် မၤဝဲလၢပှဲၤဃိပှဲၤဒီးတၢ်ယူးယီၣ်န့ၣ်လီၤ. ဘၣ်ဆၣ်သနာ်က့ အဝဲသံထလၢက့ၤဝဲလံနီၤလီၤ. အဃိတၢ်န့ၣ် အဝဲကွဲးဝဲထဲန့ၣ် သံထလၢလံအဃိ မၤတဘၣ်လၢၤဘၣ်နီၤ. တၢ်သံဝဲနီၤ သူအီၣ်ဝဲကျဲလီၤတၢ်ဒ့ၣ်မ့ၢ်နီၤ. လၢပယီၤအဂီၢ်ဒီးကမ့ၢ်ဝဲပှၤလၢမူဒါလၢပှဲၤမ့ၢ်နီၤ, မီၤစိရိၤအဂီၢ်န့ၣ် ပတဲမးလၢမီၤစိရိၤအဂီၢ်မ့ၢ်နီၤ, အဃိန့ၣ်လီၤ. လၢတၢ်ဂ့ၢ်ဝဲအံၤအဖီခိၣ်န့ၣ် လၢတၢ်ကစီၣ်လီၢ်ခံကတၢၢ်န့ၣ် ပှၤကွဲးကဒါဝဲဒ်မ့ၢ်နီၤ ပှၤတၢ်ပၢၢ်ဆၢသုးပာ်ဖှိၣ်သ့ၣ်တဖၣ်စးထီၣ်ဝဲဒၣ်လၢ ဖဲလၢတၢ်လီၢ်လၢမ့ၢ်တလၢၤကီၢ်စဲၣ် ကၠၣ်မံယီကီၢ်စဲၣ်အံၤန့ၣ် အဝဲ သုးမီၤစိရိၤသ့ၣ်တဖၣ်န့ၣ် ခးဃီၤအကျိဖးဒိၣ်သ့တနံၤကျၢၤ လၢသဝီပူၤဒ်န့ၣ်ဒ်နုၤအဃိ ဖဲဆီနကွၢ်ဟီၣ်ကဝီၤတၢ်လီၢ်တကပိာ်ကပၤသ့ၣ်တဖၣ်န့ၣ် သဝီဃုဖျၢၣ် သဝီဖိတဘၣ်ဘၣ်သုးအသး ဒီးမ့မ့ၢ်လၢသုးမီၤစိရိၤဒီး BGF တကပၤန့ၣ် အသံ ဒီးအဝဲသ့ၣ်သံဝဲဒၣ်ထီၣ်ဘးဝဲဒၣ်အဂၤ 40 ဘျဲၣ်ဃၣ်ဃၣ်လံ ဒီးတၢ်မၤန့ၢ်စ့ၢ်ကီးတၢ်စုကဝဲၤခဲလၢာ်ခဲဆ့န့ၣ် ထီၣ်ဘးဝဲဒၣ် 32 ခိၣ်လံန့ၣ်လီၤ. အဝဲန့ၣ်ဒုး တၢ်ဝဲတနီၤဒီးကးဘၢဝဲမဲာ် ကးဘၢဝဲအနါနီၤ, ဝဲဒၣ်န့ၣ်ကးဘၢမဲာ်နၢ်လီၤဆီဘၣ်, တၢ်အံၤအခးနၤတနၢၤဘၣ်တၢ်လီၤပာ်လီၤကျိ, အခးနၤမ့ၢ်နၢၤန့ၣ် ကယီၢ်တံၢ်ဒီးတံၢ်နၤ, အတၢ်စ့ကူဒီးယဆိကမိၣ်န့ၣ် ယဆိကမိၣ်ဒီး ပှၢ်သးမ့ၢ်လဲၤလၢဆီနခွါဒီး တၢ်ကလူၤဖီၣ်ဒီးသုးခိၣ်အဲၣ်စ့ဝါသ့နီၤ, တၢ်လၢညါသုးခိၣ်အဲၣ်စ့ဝါလဲၤလၢ အရၤမတံတဘျီန့ၣ် ပှၢ်အဝဲသ့ၣ်လၢရွှေကုက္ကိုဘျီန့ၣ် အဝဲသ့ၣ်လူၤဝဲချုးမ့ၢ်ဧါ လူၤဝဲချုးန့ၣ် ပှၢ်မၤဝဲ မၤဟံးဝဲဒၣ်ဝဲတၢ်လံၤဒီးဝဲ ပှၤသံတဖၣ်န့ၣ်ကိာ်ဘိနီၤ, န့ၣ်မ့ၢ်ကွၢ်န့ၣ် ဖဲချုးတၢ်ခါန့ၣ်မၤယၤန့ၣ်နီၤ, သနာ်က့ဘၣ်က့ၤလၢအဝဲသ့ၣ်ကလဲၤဒိးဝဲဒၣ်ဒီး သုးခိၣ်အဲၣ်စ့ဝါဒီးစုအိၣ်တပၤလီၤ ယၤတၢ်ကိးအိၣ်ဘၣ်, ပာ်ဖှိၣ်သးနီၣ်ဂံၢ် 300 ညါ ပလဲၤထီၣ်ပကျဲၤပြဲလီၤနီၤ, ဟဲကွၢ်သု, တၢ်လၢတဘျီတဘျီန့ၣ် တၢ်လၢပှၤဒုးတၢ်ဖိနာ်က့ အိၣ်လၢစုတိၤခီၣ်တိၤယ့နီၤ, စုတိၤခီၣ်တိၤမ့ၢ်ဂ့ၤန့ၣ် ဒုးတၢ်မံၤအိၣ်ယ့လီၤ, သုးခိၣ်တနီၤနီၤန့ၣ် စုတိၤခီၣ်တိၤဂ့ၤန့ၣ် အနီၢ်ကါနီၢ်ကါကဲထီၣ်သုးခိၣ်တနီၤ, တနီၤနီၤန့ၣ် ဝ့ၤဝီၤဝ့ၤဝီၤကဲသုးခိၣ် တနီၤနီၤဒၢလဲလိာ်, စုတိၤခီၣ်တိၤတဟဲဘၣ်ဘၣ်န့ၣ် တကဲထီၣ်သုးခိၣ်တီတီ လၢပှၤလၢဒုးတၢ်မံၤဟူသၣ်ဖျါတဖၣ်န့ၣ် ဟူလီၤမးနီၤ, မ့ၢ်က့ၤကွၢ်လၢသုးက့ဃုဟီၣ်ကဝီၤပူၤန့ၣ် မ့မ့ၢ်တဲတၢ်ကတိၤလၢအလၢာ်န့ၣ် သုးခိၣ်တၢ်ဘီ သုးခိၣ်အဲၣ်စ့ဝါန့ၣ် မံၤဖးတဖျၢၣ်ညါမးနီၤ, အဃိသတးဒီး မီၢ်နီၣ်တယၢ်လဲၤဝဲဖဲန့ၣ်ဒီး ဒိးဝဲဒၣ်ဒီးကဲထီၣ်လံတဝီညါနီၤ, သးကလဲၤထီၣ်ယဲန့ၣ် ယနုာ်အသ့နီၤ, မီၢ်နီၣ်တယၢ်ဒ့ၣ်လံနီၤ, အဝဲ ယနၢ်ဟူမီၤဆံၣ်သူးတဲဒၣ်အိၣ်တခါမးနီၤ, တဲဒၣ်လၢတၢ်ကစီၣ်အိၣ်တခါဒီပုၢ်ဒီဝဲၢ်, လၢမ့ၢ် အဝဲ KPDF ဖၠးန့ၢ်အကလုာ်လ့ကုာ်လ့ကုာ်အိၣ်တခါမးနီၤ, အဝဲတဲဝဲဒၣ်ဒ်လဲၣ်ဒ်လဲၣ်မးနီၤ, တၢ်ခါန့ၣ် ပှၤဆှၢန့ၢ်အဒီဒူၣ်ညါ, သနာ်က့ တၢ်ဆၢကတီၢ်မ့ၢ်အိၣ် လၢယကလုၢ်မ့ၢ်မုာ်ထီၣ်တစဲးဖိမးမးနီၤ, ယကထံၣ်လီၤန့ၢ်သု ဘၣ်ကိၢ်ဘၣ်, တၢ်ခါန့ၣ်, ပကလဲၤဝဲဒၣ်တၢ်ကစီၣ်ခံခါတခါ ဒီပုၢ်ဒီဝဲၢ်တၢ်ပိာ်ထွဲမးနီၤ, တၢ်ကစီၣ်ခံခါတခါအီၤဒုန့ၣ် မ့ၢ်ဝဲဒၣ်ဒ်အံၤ အဝဲဒၣ် အဝဲတၢ်ကဲထီၣ်သးဒ်န့ၣ် လၢချၢၣ်လွံၢ်ထူၣ်ကီၢ်ရ့ၣ်နီၤ, သနာ်က့န့ၣ် မ့မ့ၢ်လၢကမျၢၢ်တၢ်ဘၣ်ဒိဘၣ်ထံးတၢ်သံတၢ်ပှၢ်ဂၤ အိၣ်ဝဲကိးမုၢ်နံၤဒဲးဃၣ်ဃၣ်လီၤမးနီၤ, ယတဲမးတဝးခဲလၢာ်လၢၤဘၣ်, သနာ်က့တနံၤညါဒီး လၢတၢ်ကစီၣ်တၢ်ပိာ်ထွဲဒီးဖဲန့ၣ် ယကွဲးထွဲတစဲးဖိမးနီၤ, တၢ်ဂ့ၢ်တၢ်ကျိၤ တၢ်ကဲထီၣ်သးမ့ၢ်ဝဲဒ်အံၤမးနီၤ, ကီၢ်သူလ့ၤတၢ်ပၢဟီၣ်ကဝီၤ KNU ချၢၣ်လွံၢ်ထူၣ်ကီၢ်ရ့ၣ် မူကီၢ်ဆၣ်နီၤ လၢအမ့ၢ်ဝဲ KNLA သုးက့နီၣ်ဂံၢ် 3 တၢ်ပၢဟီၣ်ကဝီၤဖဲ လါ November 27 သီ 2023 နံၣ်နီၤ, အဝဲဒၣ်ကဘၣ်ဝဲဒၣ်ဖဲ 5 နၣ်ရံၣ် မံးနံး 30 အဆၢကတီၢ် ဟါလီၤခီမးနီၤ, ဟါလီၤခီအဆၢကတီၢ်န့ၣ်နီၤ, အဝဲမူကီၢ်ဆၣ်အပူၤနီၤ ကိးဒၣ်လၢကၠၤအ့သဝီဖဲန့ၣ် သဝီပိာ်မုၣ်ခံဂၤ ဘၣ်ဒိဝဲဒၣ်ဒီးသုးမီၤစိရိၤအကျိဖးဒိၣ် အက့လၢလီၤ အဝဲခးလီၤဝဲသဝီပူၤန့ၣ်လီၤ. နံၤဝဲန့ၣ်ကဘၣ်ဝဲဒၣ်ဖဲ 5 နၣ်ရံၣ် မံးနံး 30 အဆၢကတီၢ်ဟါခီနီၤ, သုးမီၤစိရိၤအသုးလၢအအိၣ်ဆီလီၤအသးဖဲနီၤ ကိးဒၣ် အူဖၠၣ်နီၤ ပၢၤကီၢ်စခါနီၤ, အူဖၠၣ်ပၢၤကီၢ်စခါ ခးဝဲဒၣ်ကျိဖးဒိၣ်အကလုာ်လၢအမ့ၢ်ဝဲဒၣ် Lost Dead F-57 rocket မးနီၤ, ခီပညီန့ၣ် ကျိဖးဒိၣ်ဖးဒိၣ် rocket န့ၣ် သၢဖျၢၣ်နီၤ, ခးဝဲသၢဖျၢၣ်ဒီးလီၤတဲာ်ဝဲဒၣ်လၢသဝီပူၤအဃိ သဝီဖိလၢအမ့ၢ်ဝဲဒၣ် မၣ်မဲာ်ပၣ် 35 နံၣ် ဒီးမၣ်ညိစါ 46 နံၣ် ကျိဖးဒိၣ်က့ဘၣ်ဝဲသ့ၣ်ယီၢ်ဒ့ ဒီးစံးဒီးခိၣ်သ့ၣ်တဖၣ်အဃိ ဆၢကတီၢ်ခဲအံၤ သဝီဖိပိာ်မုၣ်လၢအဘၣ်ဒိခံဂၤအံၤန့ၣ် KNLA ကသံၣ်ဝဲၤကျိၤဝဲၤဒ့လၢဟူးဂဲၤဖဲ သုးက့သၢဟီၣ်ကဝီၤသ့ၣ်တဖၣ် အံးထွဲကွၢ်ထွဲဝဲသ့ၣ်ကူစါယါဘျါဝဲသ့ၣ်အဖၢမုၢ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ် တၢ်ကစီၣ်လၢအလီၢ်ခံတခါန့ၣ်လီၤ. ဒီပုၢ်ဒီဝဲၢ် တၢ်ဂ့ၢ်တၢ်ကျိၤတၢ်ကစီၣ်လၢအဂုၤအဂၤသ့ၣ်တဖၣ်မ့ၢ်အိၣ်ဒီး ကစဲးပာ်ဖျါန့ၢ်က့ၤဒီပုၢ်ဒီဝဲၢ်လၢခံတပတီၢ်မးနီၤ. တနံၤညါဒုး တဟါညါဒုးကမ့ၢ်ဒၣ်ထဲလီၤ. ဒီးဆၢကတီၢ်ခဲအံၤန့ၣ် မၤသးတၢ်အိၣ်သးန့ၣ် ဆီတလဲအီၤတဘျုးခါညါ, ပမ့ၢ်က့ၤကွၢ်လၢ social media ပူၤ တၢ်ကစီၣ်တနီၤနီၤ ဒုးပှၤဆှၢန့ၢ်ယၤအိၣ်ဒီဒူၣ်မးနီၤ, တၢ်ဂ့ၢ်တၢ်ကျိၤလၢဘၣ်တၢ်ဆှၢန့ၢ်ယၤ ဒုးအိၣ် နီၤ ဘၣ်တၢ်အဝဲလၢပတဲလဲၣ်ဟဲလၢ တၢ်ကစီၣ်အဂၤတဖၣ်ပာ်ဖျါလီၤဝဲသနာ်က့န့ၣ် အဝဲပကကွၢ်စၢ်တၢ်အိၣ်သးခါဆူညါနီၤ, တၢ်လၢ social media န့ၣ် ပှၤကတိၤတၢ်န့ၣ်လဲၤတမံၤ, ဒီးတၢ်လၢတၢ်မၤထွဲအီၤဒ်န့ၣ် ကလဲၤသးလၢအဂ့ၢ်အကျိၤဒ်လဲၣ်အီၤဒီး ပကကွၢ်ဒံးမးနီၤ. အဃိသတးဒီး မဟါကန့ၣ် ပှၤဆှၢန့ၢ်ယၤ မီၤဆ့ၣ်သူးတဲတၢ်တခါမးနီၤ, တဲဝဲဒၣ်လၢ ခီဖျိလၢ အဲၣ်ဒိးတဲခီပညီတၢ်ဂ့ၢ်တၢ်ကျိၤဒ်မ့ၢ်ဒၣ်လၢအတၢ်တဲဆါကဒါက့ၤဝဲ KNU ခိၣ်နၢ်အံၤလီၤမးနီၤ. သနာ်က့အတၢ်ဂ့ၢ်တၢ်ကျိၤအီၤဒ်န့ၣ် လီၤဂာ်လၢပှၤဖၠးန့ၢ်လၢကုာ်လၢတကုာ်မးနီၤ. သနာ်က့ပကဃိထံက့ၤတၢ်ကတိၤတခါအံၤ မ့ၢ်ဝံၤလီၤဒုဒီး ပှၤအဲၣ်ဒိးဝဲလၢ ဂဲၤဒိမးနီၤ. သနာ်က့ယဂဲၤဒိန့ၣ် ယတမ့ၢ်လၢယဂဲၤဒိလၢ တၢ်သူၣ်ဆါသးဆါအဖီခိၣ်ဘၣ်, တၢ်လၢအလဲၤသး ဒ်အဝဲဂဲၤဝဲအသိးဒီး ယက့ၤဂဲၤဒိပၠးဒီပုၢ်ဒီဝဲၢ်လီၤမးနီၤ. သနာ်က့ပကကနၣ်ထံလီၤတံၢ်က့ၤ မ့ၢ်ဝံၤမ့ၢ်တဲမးဒီး ယကဘၣ်ဂဲၤဒိဒ်လဲၣ်ဒ်လဲၣ် ယက စဲပၠးမ့ၢ်နီၤ, အဝဲအတၢ်ပာ်သးဒ်လဲၣ်ဒ်လဲၣ်န့ၣ် OK ဒ်လဲၣ်ဒ်လဲၣ် ဟါလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ. ခီဖျိလၢခဲကိးယုၢ်ဘ့ၣ်တကဲးဒီး အဃိန့ၣ် ထံတန့ၢ်ဒံးဘၣ်မ့ၢ်နီၤ. အဃိသတးဒီး အိၣ်ဆူၣ်အိၣ်ချ့ မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ် လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသု မ့ၢ်တၢ်ဆၢဂ့ၤသုဂၤန့ၣ်လီၤ. မ့ၢ်ကွၢ်လၢဆီနခွါဟီၣ်ကဝီၤဒီး အဝဲပယီၤသုး ပယီၤသုးအပှၤလၢ ပကတဲအသုးရ့ၣ်ခိၣ်လီၤအံၤခံဂၤမ့ၢ်နီၤ, တဲလၢပယီၤသုးသ့လီၤမ့ၢ်နီၤ, တၢ်ဒုးအီၤဒီးတၢ်တလီၤဆီတၢ်နီတမံၤဘၣ်, အိၣ်ဒၣ်ပယီၤသုးပၢၤကီၢ်ဆၢဒီး ပယီၤသုးမုၢ်ဒ်လီၤမ့ၢ်နီၤ, ဒ်သိးလီၤ. OK တၢ်ဘျုးကိးဂၤဒဲး ဒီပုၢ်ဒီဝဲၢ်အိၣ်ဆူၣ်အိၣ်ချ့ကိးဂၤဒဲး ဟါလၢအဂ့ၤ နံၤလၢအဂ့ၤ နၤလၢအဂ့ၤကိးဂၤဒဲးမ့ၢ်နီၤ, တၢ်ဘျုး.